ဘၣ်ဆိပှၤတကးနီတဂီၤဘ့ၣ်, နဘုလၢယုစီယၤနၤ, အီၣ်လီၤလံဝဲ, ဟးန့ၣ်လီၤဝဲ, ပှၤဒ်, လံၣ်ဘီဘီ, ဟးန့ၣ်တကပၤလၢန့ၣ် လံၣ်ဘီယဲၢ်, ဝ့ၢ်, ဝံၣ်ဝံၣ်ဆၢဆၢလီၤ, ဖးန့ၣ်, ဖးန့ၣ် ဖးန့ၣ် မုၢ်ကီး, မ့ၢ်ကဲဒ်ကိးလဲၣ်ကိးဆါလီၤဝဲ, န့ၣ်လီၤ, ဒီလူၢ်ဝဲ, ဒီလူၢ်, တမၤယဲန့ၣ်ဘၣ်လဲၣ်, ခုနကတမၤယဲန့ၣ်ဘၣ်လဲၣ်, အဝဲဘၢလီၤ, အဝဲကလဲၤ, ခါဘၣ်က့ၤဖီၣ်သီဝီဒီး မၤပျံၤဒီး, သဲးလီၤ နမၤလီၤဒီး, အဝဲန့ၣ်, ပြးသးလီၤ. ဝဲဒ်ဖးန့ၣ်လီၤ မုၢ်တကိး, မ့ၢ်ကဲဒ်ကိးလဲၣ်ကိးဆါလီၤဝဲ, ကဲ, နမၤန့ၣ် ကၠီဒိၣ်, မၤလၢ, ယမၤလၢတပၤလၢ, မၤလၢ, မၤလၢ, တၢ်လၢကိးညါကဲ, ဘၣ်လံ ဘၣ်လံ, ဘၣ်လံ, ဒီး, အဝဲနီၣ်တၢ်ဖးဒိၣ်မး, မၤမၤလၢနီၣ်တၢ်ဖးဒိၣ်, လဲၤလဲၤဟံးန့ၢ်နီၣ်တၢ်ဖးဒိၣ်, နီၣ်တၢ်ဖးဒိၣ်, လူၢ်န့ၣ်, ဝဲဒ်ဖးန့ၣ်, ကဲ, ကဲ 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 ဘျၢလီၤ ဘျၢလီၤ, ဝဲဒ်, ဘျၢလီၤ, ဘျၢလီၤမ့ၢ်န, ဝဲလၢတၢ်ဒိးတၢ်လၢ်ဟဲလီၤလံ, ခိၣ်သးခံလံၤထီဒီးဘၣ်ဘျၢဒီးအါအံၤလီၤ, ဝဲဖးန့ၣ် ဖးန့ၣ်, မိၤဆိခိၣ်, မိၤဆိခိၣ် မိၤဆိခိၣ် မိၤဆိ, လၢဘၣ်မိၤဆိဖိလၢလဲၣ်, အိၣ်လၢခံကျါအံၤန့ၣ် မိၤဆိခံလၢ မိၤဆိခိၣ်ယၤတဂၤလီၤ, ဖးန့ၣ်လီၤ, ကဲ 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 ကဲ, နပျၢ်န့ၣ်ယၤ, ပဂီၤတဖျါဒီး, ဝဲဒၣ်, အီၣ်မ့ၤလၢလီၤဒီး, ဒိၣ်ကၢ်သဲးဒီးအီၣ်မ့ၤလၢလီၤမ့ၢ်ဧါ, မုၢ်ကီး, မ့ၢ်ထံၣ်ဒ်ကိးလဲၣ်ကိးဆဲလီၤနီၤဝဲ, ဝံၤလံမိၤဆိပှၤဟဲဘျၢလီၤယၤလံတပၢၤဝဲလံ, အီၣ်လၢမံၤလၢတပၢၤဒီးပှၤဟဲဘျၢယၤလဲၣ်ယဲၢ်မိၤ ဝဲဒ်, အီၣ်ဖးန့ၣ်လီၤ, အီၣ်ဖးန့ၣ်လီၤဝဲ, ဖးန့ၣ်, ဆိက့ဝဲသ့ တၢ်လၢမိၤဆိန့ၣ်, ဝဲလီၤ တမုၢ်တကိး, ဘၣ်ဘၣ် ကိးလဲၣ်ကိးဆဲဒီး, နီၢ်လၢဟံၣ်ဒီး နီၢ်လၢ